ပယီၤသုးမီၤစိရိၤ သုးမုၢ်ကရၢလၢအမ့ၢ် ကညီသုးခိၣ်ကီၢ်စဲၣ် BGF အံၤ လီၢ်ကဝီၤပူၤ ဒုးအိၣ်ထီၣ်ဃာ်ဝဲ cyber တၢ်လံၣ်တၢ်လီ ကီၢ်မ့ၢ်တၢ်ဖံးတၢ်မၤပှာ်ဘျးစဲတဖၣ်ဝံၤ မၤကမၣ်ဝဲကီၢ်မ့ၢ်တဖၣ်အဂ့ၢ် Justice for Myanmar JFM ဖဲမဟါလါမ့ၤ 22 သီအနံၤ လံာ်ဘိးဘၣ်ရၤလီၤအပူၤ ပာ်ဖျါဃာ်ဝဲန့ၣ်လီၤ. ဘၣ်ထွဲဒီး Justice for Myanmar JFM အတၢ်ဘိးဘၣ်ရၤလီၤဖီခိၣ် Karen Peace Support Network KPSN ပှၤနဲၣ်တၢ် သရၣ်မုၣ်နီၢ်ဝါကူၣ်ၡံ တဲဝဲလၢ ဘၣ်ဃးလၢ Justice for Myanmar JFM အတၢ်ဟူထံၣ်တခါအံၤန့ၣ် ပထံၣ်ဘၣ်တၢ်လီၤတံၢ်လီၤဆဲးဒီး တၢ်ဂ့ၢ်တၢ်ကျိၤဖးလၢပှဲၤညါမး အဖီခိၣ်န့ၣ် ကဲဝဲဒၣ်တၢ်လီၤဘၣ်ယိၣ်ဖးဒိၣ်ညါက့ၤ ဘၣ်မနုၤအဃိလၢ တၢ်ကဲထီၣ်သးသ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢကညီကီၢ်စဲၣ်အပူၤမးန့ၣ်လီၤ. BGF ခိၣ်စီၤဆံသူၣ်ကီၣ် စၢၣ်မၠဲၣ်ဒီး အဟံၣ်ဖိဃီဖိတဖၣ်အံၤ လၢ BGF န့ၢ်ပၢဘၣ် company တဖၣ်အပူၤ ပာ်ဃုာ်ဝဲလၢတၢ်လီၢ်လၢအကါဒိၣ်အလီၢ်တဖၣ်အပူၤဝံၤ မုၢ်ကျိၤဝဲၤကွာ်ဟူခါပူၤ အဟံၣ်ဖိဃီဖိတဖၣ် တၢ်နီၤဖးဘျဲလီၤပာ်စ့တဂၤစိၤစိၤအဂ့ၢ် စံးဝဲန့ၣ်လီၤ. ဘၣ်ဃး BGF ဒီးသုးခိၣ်ဆံသူၣ်အဟံၣ်ဖိဃီဖိတဖၣ် အတၢ်ပာ်ဃုာ်လၢ မုၢ်ကျိၤဝဲၤကွာ်လၢအဘျးစဲလိာ်သးဒီး ကီၢ်မ့ၢ်ကရူၢ်တဖၣ် တၢ်ဖံးတၢ်မၤသ့ၣ်တဖၣ်အံၤန့ၣ် လီၤပျံၤလီၤဖုးဒိၣ်မးမ့ၢ်နီၤ. ဘၣ်မနုၤအဃိလၢ ပကွၢ်ကဒါက့ၤအီၤန့ၣ် အပူၤကွံာ်စ့ၢ်ကီးန့ၣ် တၢ်ဘျးစဲသ့ၣ်တဖၣ်အံၤန့ၣ် ဘၣ်ဃးတၢ်ဆါအီၣ်ပှၤကညီမ့ၢ်ဂ့ၤ, တၢ်လံၣ်အီၣ်လီအီၣ်တၢ်လၢကလံၤကျါမ့ၢ်ဂ့ၤနီၤ, ဒီးတုၤလၢတၢ်မၤပယွဲပှၤကညီ, မၤဆူးမၤဆါပှၤကညီ, လံၣ်အီၣ်လီအီၣ်တၢ်လၢကလံၤကျါမ့ၢ်တန့ၢ်တၢ်သ့ၣ်တဖၣ်နီၤ. အဃိသတး တၢ်ဝဲသ့ၣ်တဖၣ်န့ၣ် အဘျးစဲလိာ်သးဒီး ထံဂုၤကီၢ်ဂၤကီၢ်မ့ၢ်မ့ၢ်နီၤ. အဝဲထံဂုၤကီၢ်ဂၤတၢ်ဘျၢသဲစးတဖၣ်အဖီခိၣ်န့ၣ် ကဲဝဲဒၣ်တၢ်လၢအလီၤဘၣ်ယိၣ်ဖးဒိၣ်တခါလၢ ပပှၤကညီဖိသ့ၣ်တဖၣ်အကျါမ့ၢ်အဂ့ၢ် KPSN ပှၤနဲၣ်တၢ် သရၣ်မုၣ်နီၢ်ဝါကူၣ်ၡံ တဲအါထီၣ်ဝဲန့ၣ်လီၤ. JFM အတၢ်ဟူထံၣ်သ့ၣ်ညါတဖၣ်အဖီခိၣ် ကီၢ်မ့ၢ်တၢ်ဖံးတၢ်မၤတဖၣ်အပူၤ မလ့ၡါ, ကၠီၣ်တဲၣ်, စ့ၣ်ကပူၤ, Cambodia, တရူးဒီး Hong Kong အခီပနံၣ် ပှၤဘၣ်မူဘၣ်ဒါတဖၣ် ပာ်ဃုာ်ဘၣ်ထွဲဝဲအဂ့ၢ် စံးဝဲန့ၣ်လီၤ. တဖိးသဲစး casino တၢ်မၤလီၢ်တဖၣ်ဒီး online တၢ်လိာ်ခိၣ်လိာ်ကွဲတၢ်မၤလီၢ်တဖၣ်အံၤ အိၣ်ဝဲဒၣ်ဖဲကညီကီၢ်စဲၣ် ယၣ်ထၣ်ဝ့ၢ်သီတၢ်တိာ်ကျၢၤဒီး တီမ့ၢ်ဖီကရၢၢ်တၢ်တိာ်ကျၢၤတဖၣ်အဖီလာ်ဝံၤ တၢ်တိာ်ကျၢၤတဖၣ်အံၤ တၢ်ဒုးကဲထီၣ်ဝဲဒ်အဖိးသဲစးဝံၤ မၤကမၣ်ဝဲထံကီၢ်ခီဂာ်ကီၢ်မ့ၢ်တၢ်ဖံးတၢ်မၤတဖၣ်အဂ့ၢ် JFM အလံာ်ပာ်ဖျါအပူၤ ပာ်ဖျါဃာ်ဝဲန့ၣ်လီၤ. ကီၢ်ကၠီၣ်တဲၣ်ပာ်ဃုာ်ကီၢ်မလ့ၡါ ခီပနံၣ်စ့တဲာ်တနီၤအံၤ ဘၣ်ထွဲလိာ်သးဒီး ကညီသုးခိၣ်ကီၢ်စဲၣ် BGF လၢ တၢ်မၤကမၣ်လီၢ်ကဝီၤ ထံကီၢ်ခီဂာ်ကီၢ်မ့ၢ်တဖၣ်အပူၤအဂ့ၢ် JFM အလံာ်ဘိးဘၣ်ပာ်ဖျါအပူၤ ပာ်ဖျါဃာ်ဝဲလၢတၢ်အိၣ်သးတဖၣ်န့ၣ်လီၤ. မလ့ၡါကိတိာ်ခိၣ်ကျၢၢ်ဝဲဒၣ်အပူၤကွံာ် ကိတိာ်ခိၣ်ခံလၢအမ့ၢ် တၢ်ဒိၣ်ဒံအါ မၤၡံတၢ်အၤဘြၤဟၣ်ဒီး အဝၤလၢအမ့ၢ်အပူၤကွံာ် မီၢ်သီလီၢ်လံၤ တၢ်တၢ်အဒူၣ် ၡးကၣ်ဘ့ၣ်အဘူၣ်ဘးကၣ်တဖၣ်စ့ၢ်ကီး ပာ်ဃုာ်ဘၣ်ထွဲဝဲလၢ ကညီသုးခိၣ်ကီၢ်စဲၣ် BGF အတၢ်မၤကမၣ်ကီၢ်မ့ၢ်တၢ်ဖံးတၢ်မၤအပူၤအဂ့ၢ် စံးဝဲန့ၣ်လီၤ. ကၠီၣ်တဲၣ်ထံကီၢ်န့ၢ်ပၢ EHIM ဘဏ်, ဘန်ကောက်ဘဏ်, ကစံကွန်ဘဏ်ဒီး ခွန်ထိုင်းဘဏ်တဖၣ်စ့ၢ်ကီး ပာ်ဃုာ်ဘၣ်ထွဲလိာ်သးဒီး ကညီသုးခိၣ်ကီၢ်စဲၣ် BGF တဖိးသဲစးမုၢ်ကျိၤဝဲၤကွာ်တၢ်ဖံးတၢ်မၤအပူၤအဂ့ၢ် JFM ပာ်ဖျါဃာ်ဝဲန့ၣ်လီၤ. ကညီသုးခိၣ်ကီၢ်စဲၣ် BGF လၢအမၤ online တၢ်လံၣ်တၢ်လီကီၢ်မ့ၢ်တၢ်ဖံးတၢ်မၤတဖၣ်ပာ်ဃုာ် ထံကီၢ်ခီဂာ်ကီၢ်မ့ၢ်တၢ်ဖံးတၢ်မၤတဖၣ်ဖျိဖျိဖျါဖျါအံၤ တၢ်ကကးတံာ်ဟံးန့ၢ်ဂ့ၢ်ဝီလၢဂ့ၢ်ဝီအူအဂီၢ် JFM ကရၢ ဆီတခူထီၣ်ဃာ်ဝဲဆူ ထံဂုၤကီၢ်ဂၤအအိၣ်န့ၣ်လီၤ.